ပတပူၤဖျၢၣ်ဒံးဘၣ်. တၢ်မနုၤအဃိတပူၤဖျၢၣ်လဲၣ်, ပပှၤကလုာ်သ့ၣ်တဖၣ် တအဲၣ်လီၤတကွံလိာ်သးဒီး တၢ်နၢ်ပၢၢ်တအိၣ်လိာ်သး, တၢ်ဃူတၢ်ဖိးတအိၣ်လိာ်သးအဃိလီၤ. အန့ၣ်အဃိသတးဒီး ပမ့ၢ်ပှၤလၢအဲၣ်ကစၢ်ယွၤသ့ၣ်တဖၣ်, ပမ့ၢ်ပှၤလၢတၢ်ဃူတၢ်ဖိးကစၢ်အဖိအလံၤသ့ၣ်တဖၣ်အဃိသတးဒီး ပဘၣ်ပာ်ဖှိၣ်လိာ်သး, ပဘၣ်မၤသကိးလိာ်သး. တၢ်ဝဲန့ၣ်န့ၣ် မ့ၢ်ဒၣ်လၢပပှၤကလုာ်တၢ်ထူၣ်ဖျဲးအကျဲတဘိအဂီၢ်န့ၣ် ကစၢ်ယွၤဒုးနဲၣ်ဝဲဒၣ်လၢအတီအလိၤကျဲမ့ၢ်ဝဲလီၤ. အန့ၣ်အဃိသတးဒီး မုၢ်မဆါတနံၤအံၤန့ၣ် ပပှၤကလုာ်န့ၣ် ကဘၣ်အဲၣ်လီၤကွံလိာ်သး, ကဘၣ်ဃူဖိးလိာ်သး. တၢ်ဝဲန့ၣ်န့ၣ် ပပှၤကလုာ်မုၢ်တနံၤကအိၣ်ဘၣ်လၢတၢ်မုာ်တၢ်ခုၣ်ကအိၣ်ထီၣ်အဂီၢ်လီၤ. အန့ၣ်အဃိသတးဒီး ပှၤကညီဖိကိးဂၤဒဲးလၢတနံၤညါအံၤန့ၣ် သုကနၢ်ဟူဒၣ်ဝဲလီၤ. ပှၤကညီဖိလၢ သုးက့သၢမ့ၢ်ဂ့ၤ, သုးက့တၢမ့ၢ်ဂ့ၤ, သုးက့ယဲၢ်မ့ၢ်ဂ့ၤန့ၣ် ပှၤကညီဖိဃုာ်မူဟးဖျိးအိၣ်ဒီဒူၣ်. ဒ်န့ၣ်အသိး ကီၢ်ပူၤသ့ၣ်တဖၣ်လၢဝ့ၢ်တကူၣ်, ဖးအၣ်, လၢပှၤကညီဖိအိၣ်ဝဲဒၣ်လၢ လၢထံထၣ်ဆွ့ၣ်, လၢကီၢ်ထးခီသ့ၣ်တဖၣ် တၢ်လီၢ်ကိးပူၤဒဲးန့ၣ် တနံၤညါအံၤန့ၣ် ပယီၤသုးန့ၣ် မၤအၢမၤနးအဃိသတးဒီး ပှၤကညီသ့ၣ်တဖၣ် အိၣ်ဝဲတကဲလၢၤဘၣ်. ဟီၣ်ကီၢ်ပယီၤဒီဘ့ၣ်ပှၤဟူးဂဲၤလိာ်သး, ဘၣ်ဆၣ်ဒီးသုးသ့ၣ်တဖၣ်န့ၣ် ခးဝဲဒၣ်, ပှၤသံအိၣ်တစှၤတၢ်ဘၣ်. တနံၤညါအံၤစ့ၢ်ကီး ပှၤဘၣ်ဃ့ၢ်ဝဲဒၣ်အိၣ်, ပှၤသံဝဲဒၣ်အိၣ်ဝဲလီၤ. အန့ၣ်အဃိသတးဒီး ဒၣ်လၢတၢ်ဒုးန့ၣ် တဝံၤဒံးဘၣ်. ပဘၣ်ဒုးဝဲဒၣ်ဒံး, ပတပူၤဖျဲးဒံးဘၣ်. အန့ၣ်အဃိသတး တၢ်ဒုးတၢ်ပူၤဖျဲးအကျဲကအိၣ်ထီၣ် အအိၣ်ထီၣ်အဂီၢ်န့ၣ် ပတၢ်ဒုးန့ၣ် ကဘၣ်မ့ၢ်ဒၣ်လၢတၢ်အဲၣ်တၢ်ကွံဒီးတၢ်ဃူတၢ်ဖိး ကဲထီၣ်မးတၢ်ဒုးကပူၤဝဲလီၤ. အန့ၣ်အဃိသတးဒီး ပပှၤကလုာ်သ့ၣ်တဖၣ် မုၢ်မဆါတနံၤန့ၣ် ပကအဲၣ်လီၤကွံလိာ်သး, ပကဃူဖိးလိာ်သးဒီး ပပှၤကလုာ်မုၢ်တနံၤကအိၣ်ဘၣ်လၢတၢ်မုာ်တၢ်ခုၣ်အဂီၢ်န့ၣ် ပကမၤသကိးလိာ်သး. တၢ်ဘျုးဒိၣ်မးန့ၣ်လီၤ. ကစၢ်ယွၤဆိၣ်ဂ့ၤသုကိးဂၤဒဲးတက့ၢ်.